ဟါလၢအဂ့ၤ ဒီမုၢ်တကိး ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနံၤညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ဘၣ်ဆၣ်သနာ်က့တချုးလၢလဲၤလၢတၢ်ကစီၣ်ဒံးဘၣ်န့ၣ် ယကဖးဖျါထီၣ်ဆိပာ်စၢၤပှၤလၢအဆှၢဃီၤတၢ်မၤစၢၤတဂၤအမံၤ, ပှၤဆှၢဃီၤတၢ်မၤစၢၤတဂၤအံၤန့ၣ် အဝဲအိၣ်ဝဲဒၣ်လၢဝ့ၢ်န့ၣ်လၢ Austin လၢ Minnesota ကီၢ်အမဲရကၤ, အမံၤန့ၣ် ပကိးဝဲဒၣ်လၢခုၣ်ဒါ, အဝဲဆှၢဃီၤဝဲဒၣ်စ့ 4,073 ဘးဒီး 22 စတၢၣ်, 22 စတၢၣ်ခါဒ်လဲၣ်ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 4,073 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤစ့ကစၢ်န့ၣ် မၢလီၤဃာ်ဝဲဒၣ်ဒ်အံၤ တဲဝဲဒၣ်လၢ အဝဲဟ့ၣ်လီၤဝဲဒၣ် စ့တခါအံၤန့ၣ် လၢယဖိခွါ အတၢ်အိၣ်ဖျဲၣ်ဆၢက့ၤအမုၢ်နံၤ ဖဲအပူၤကွံာ် လါထီၣ်အသီ 30 န့ၣ် အဝဲဒၣ်ယိၤတဲဝဲဒၣ် ဟဲယီလၣ် အဝဲဒၣ်ဟ့ၣ်ကဒါက့ၤဝဲလၢအလီၢ်ခံ, အဃိသတးဒီးန့ၣ် ဟ့ၣ်လီၤဝဲဒၣ်ခဲလၢာ် စ့န့ၣ် 4,073 ဘးန့ၣ်လီၤနီၤ. အဃိသတးန့ၣ်ဒီး အဝဲအံၤ မ့ၢ်ဝဲဒၣ်ခုၣ်ဒါ အိၣ်ဝဲဒၣ်လၢဝ့ၢ် Austin လၢ Minnesota ကီၢ်အမဲရကၤ, အတၢ်ဆှၢဟ့ၣ်ဝဲဒၣ်ယဖိခွါ အအိၣ်ဖျဲၣ်ဆၢက့ၤမုၢ်နံၤ ထီၣ်ဘးတနံၣ်အတၢ်ဟ့ၣ်န့ၣ်လီၤ. တၢ်ဘျုးလီၤ. ကဲ လဲၤကဒါက့ၤလၢတၢ်ကစီၣ်နီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢကီၢ်သူလ့ၤ KNU အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 3 10 2021, တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ, လၢတသီအတီၢ်ပူၤ သုးမီၤစိရိၤအသုးသံဒီးဘၣ်ဒိအိၣ်ဝဲ 50 ဘျဲၣ်အဂ့ၢ်, လၢတသီအတီၢ်ပူၤလီၤ တဲဝဲသုးမီၤစိရိၤအသုးသံ ဒီးဘၣ်ဒိန့ၣ် အိၣ်ဝဲဒၣ်ခဲလၢာ် 50 ဘျဲၣ်, မ့ၢ်လဲၤတိလိာ်သးဒီးမနုၤလဲၣ်, မ့ၢ်လဲၤဘျးလိာ်သးဒီးမတၤဒုလဲၣ် တၢ်တခါန့ၣ် ပကလဲၤကွၢ်သကိးကိးဂၤဒဲးတက့ၢ်. အဝဲအံၤမ့ၢ်ဝဲဒၣ်ကီၢ်သူလ့ၤအတၢ်ကစီၣ်န့ၣ်လီၤ. ကွဲးလီၤဝဲဒၣ်ဒ်အံၤ, 2021 နံၣ် လါအီးကထိဘၢၣ် 3 သီ KNU လီၢ်ခၢၣ်သး ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဒ် KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်သုးက့ 5 ဝဲၤဒၢးတၢ်မၤနီၣ်မၤဃါအိၣ်ဝဲအသိး, ဖဲလါစဲးပထ့ဘၢၣ် 30 သီအနံၤန့ၣ် တၢ်ဒုးကဲထီၣ်ဝဲဃုဘျီ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးမီၤစိရိၤအသုးတဖၣ်အဘၢၣ်စၢၤန့ၣ်လီၤ. ဖဲအသီ 30 တနံၤဃီဒီးယဖိခွါအ birthday န့ၣ် တဲဝဲတၢ်တနံၤန့ၣ် လၢသုးက့ 5 မုၢ်တြီၢ်ကီၢ်ရ့ၣ်တကပၤန့ၣ် တၢ်ဒုးကဲထီၣ်ဝဲဒၣ်ဃုဘျီ လၢပယီၤဒီးပှၤကညီသုးသ့ၣ်တဖၣ်အဘၢၣ်စၢၤ, ဝံၤဘျီန့ၣ် ကွဲးဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးထံးလၢအဘၣ်သဂၢၢ်ခးလိာ်သးဒီးဒုၣ်ဒါတဖၣ် မ့ၢ်ဝဲ သုးရ့ၣ် 102, သုးဒ့ 1 ဒီးသုးဒ့ 2, ဒီးမ့မ့ၢ်လၢသုးမီၤစိရိၤအသုးတဖၣ်တခီ မ့ၢ်ဝဲ စကခ 8 စုတီၤဖီလာ် ခမရ 408 သုးတဖၣ်န့ၣ်လီၤ. ကညီသုးတကပၤဃီန့ၣ်ဒီး တဲဝဲဒၣ်သုးရ့ၣ် 102, သုးဒ့ 1 ဒီးသုးဒ့ 2, မ့မ့ၢ်ပယီၤသုးန့ၣ် စကခ 8 စုဒုၣ်စုတီၤဖီလာ် ခမရ 408 အသုးတဖၣ်, ဝံၤဘျီန့ၣ် တဲဝဲဒၣ်တနံၤဃီအတီၢ်ပူၤ တၢ်ဒုးကဲထီၣ်ဝဲဃုဘျီ, ဒီးသုးမီၤစိရိၤအသုးတကပၤ သံဝဲ 23 ဂၤ, ဒီးဘၣ်ဒိဝဲ 30 ဂၤန့ၣ်လီၤ. တနံၤဃီဃီလီၤ တဲဝဲဒၣ်တၢ်ဒုးန့ၣ် ကဲထီၣ်ဝဲဒၣ်ဃုဘျီ, ဒီးလၢတၢ်ဒုးတနံၤဃီအတီၢ်ပူၤ တၢ်ဒုးဃုဘျီအကျါအံၤန့ၣ် ပာ်ဖှိၣ်ဝဲဒၣ်န့ၣ် ပယီၤန့ၣ် သံဝဲဒၣ် 23 ဂၤ, ဘၣ်ဒိဝဲဒၣ်အဂၤ 30 န့ၣ်လီၤ. 23 ဒီး 30 န့ၣ် ကဲဝဲဒၣ် 53 ဂၤန့ၣ်လီၤ. တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ် ဝံၤဘျီန့ၣ် ကွဲးဝဲဒၣ်သုးမီၤစိရိၤအသုး လၢအဘၣ်ဒိတဖၣ်အကျါ ပၣ်ဃုာ်ဝဲဒီးသုးရ့ၣ်ခိၣ်ပတီၢ်ခံဂၤအဂ့ၢ်သ့ၣ်ညါဘၣ်န့ၣ်လီၤ. လၢပှၤဘၣ်ဒိဘၣ်ထံးသ့ၣ်တဖၣ်အကျါ တဲဝဲဒၣ် ပယီၤသုးန့ၣ် အပတီၢ်လၢသုးရ့ၣ်ခိၣ်န့ၣ် ပၣ်ဝဲဒၣ်ခံဂၤလၢပှၤကျါစ့ၢ်ကီးန့ၣ်လီၤ. မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်သံတၢ်ပှၢ်တအိၣ်ဝဲဘၣ်အဂ့ၢ် သ့ၣ်ညါဘၣ်န့ၣ်လီၤ. လၢပဝဲဒၣ်သုးက့ 5 သုးရ့ၣ် 102 သုးဒ့ 1 သုးဒ့ 2 အပှၤသ့ၣ်တဖၣ်န့ၣ် တၢ်သံတၢ်ပှၢ် တအိၣ်ဝဲဒၣ်ဘၣ်န့ၣ်လီၤ. လၢအကတၢၢ်န့ၣ် ကွဲးကဒီးဝဲဒၣ်ဒ်အံၤ ခီဖျိလၢ သုးမီၤစိရိၤအသုးတဖၣ်မၤအါထီၣ်အသုးဂံၢ်ဘါ ဒီးဟူးဂဲၤဝဲလၢဟီၣ်ကဝီၤတၢ်ဒိၣ်စိအဂီၢ်အဃိ လၢတၢ်ဒီသဒၢက့ၤဟီၣ်ကဝီၤအဂီၢ် မုၢ်တြီၢ်ကီၢ်ရ့ၣ် သုးက့ယဲၢ် သုးခိၣ်နၢ်ဘၣ်မူဘၣ်ဒါတဖၣ် ဘၣ်ဒီသဒၢတြီဆၢက့ၤဝဲ သုးမီၤစိရိၤအသုးတဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်မၤနီၣ်မၤဃါ တဲဝဲဒၣ်လၢခီဖျိလၢသုးမီၤစိရိၤအသုးတဖၣ်မၤအါထီၣ်အသုးဂံၢ်ဘါဒီးဟူးဂဲၤ လၢဟီၣ်ကဝီၤတၢ်ဒိၣ်စိအဂီၢ်, အခီပညီန့ၣ် အဲၣ်ဒိးဟဲဒိၣ်စိ, အဲၣ်ဒိးဟဲကဲဒိၣ်လၢသုးက့ယဲၢ်တၢ်ပၢ, သုးက့ယဲၢ်ဟီၣ်ကဝီၤအပူၤ တဲဝဲဒၣ်, ခီဖျိလၢနမ့ၢ်အဲၣ်ဒိးဟဲကဲဒိၣ်, ဟဲဒိၣ်စိဟဲပၢ ဟဲအိၣ်ဟဲဆိးဖဲန့ၣ်န့ၣ် ဟဲမၤနၢၤအီၣ်ဃီၣ် ပှၤကလုာ်ပှၤကညီဖဲန့ၣ်သ့ၣ်တဖၣ်အဃိန့ၣ် လီၤတံၢ်လီၤ. လၢပဝဲဒၣ်ပှၤကညီ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် အလီၢ်အိၣ်ဝဲဒၣ်လၢပကဘၣ်ဒီသဒၢလီၤက့ၤပဟီၣ်ကဝီၤ ပတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် သုးက့ယဲၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဘၣ်ဒီသဒၢတြီဆၢက့ၤဝဲသုးမီၤစိရိၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်ဒီးလီၤတံၢ်လီၤဆဲးလီၤ. ပယီၤဟဲဟူးဂဲၤလၢနတၢ်လီၢ်တၢ်ကျဲ, ပယီၤဟဲမၤပျံၤမၤဖုးနဖိနလံၤ နဒူဖိသဝီဖိ, နပှၤထံဖိကီၢ်ဖိသ့ၣ်တဖၣ်, နမ့ၢ်ဆ့ၣ်နီၤကွၢ်ဃဲကျါဒီး ယဆိကမိၣ်သးလၢတလိၣ်နကၠီၤကျိကၠီၤဝၣ်လၢၤဘၣ်, တဲညီလိၤလိၤလီၤ. ဘၣ်မတၤဒ်လဲၣ်ဒီးတၢ်, နတဲနမၤတၢ်လၢထံကီၢ်ပှၤကလုာ်အဂီၢ်, နမ့ၢ်တခးပယီၤဘၣ်ခါဒီး ယကနၣ်တၢ်တခါန့ၣ် အပိၢ်တဘၣ်ဘၣ်. အဃိသတးန့ၣ် ပယီၤဟဲထီၣ်တလၢ ပယီၤဟဲဒိၣ်စိ, ပယီၤဟဲမၤပျံၤမၤဖုးတၢ် အလီၢ်အိၣ်လၢနကဘၣ်တြီဆၢဒီသဒၢက့ၤအသုဝဲသ့ၣ်တဖၣ်န့ၣ်လီၤ. အဃိသတးဒီး ခီဖျိလၢတၢ်တြီဆၢတၢ်ဒီသဒၢအဃိ လၢတနံၤဃီဃီအတီၢ်ပူၤန့ၣ် ပပှၤသ့ၣ်တဖၣ်န့ၣ် ဆှၢက့ၤဝဲဒၣ်ပယီၤသုးသ့ၣ်တဖၣ် လၢတၢ်သံဒိၣ်အပူၤ 23 ဂၤန့ၣ်လီၤ. ဘၣ်ဒိဝဲဒၣ်အဂၤ 30 တဲဝဲဒၣ် ကျၢၤသးလီၤ. အဝဲန့ၣ်န့ၢ်ဂံၢ်န့ၢ်ဘါလီၤ. ပစံးဘျုးစံးဖှိၣ်ဘၣ်သုကိးနီၢ်ဂၤဒဲးလီၤ. လၢထံကီၢ်ဒီးပှၤကလုာ်အဂီၢ် သုမၤသပှၢ်ပှၢ်န့ၣ်လီၤ. တၢ်လၢသုးဒီးကဘၣ်မ့ၢ်ဝဲဒ်အံၤလီၤ. အဝဲန့ၣ်မ့ၢ်ဝဲဒၣ်ကီၢ်သူလ့ၤအတၢ်ကစီၣ် လၢယဒုးသ့ၣ်ညါ တမူတကိးသ့ၣ်တဖၣ် လၢမုၢ်တဟါညါအံၤန့ၣ်လီၤ. အိၣ်ဝဲဒၣ်ခံခါ တိခိၣ်တခါန့ၣ်ဒီး အဝဲဒၣ်ဆှၢဃီၤတၢ်မၤစၢၤ လၢယဖိခွါအဂီၢ်တခါ ဝံၤဘျီန့ၣ် ခံခါတခါန့ၣ်ဒီး အဝဲဒၣ်လၢသုးက့ယဲၢ်ဟီၣ်ကဝီၤပူၤ တနံၤအတီၢ်ပူၤတၢ်ဒုးကဲထီၣ်ဃုဘျီ ဒီးပယီၤန့ၣ်သံဝဲဒၣ် 23 ဂၤန့ၣ်လီၤ. အဝဲအံၤ မ့ၢ်ဝဲဒၣ်တဟါညါအံၤ အတၢ်ပာ်ဖျါန့ၣ်လီၤ. တၢ်ဘျုးလီၤ.